မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါမၢ်ၡးထီၣ် 5 သီ 2022 ဒီး ပကမၤလိသကိးလံာ်စံၣ်ညီၣ်ကွီၢ်အဆၢဒိၣ် 19 အဆၢဖိ 1 ပၢၢ်လၢ 30 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နကဟုကယာ်ပှၤ, တၢ်ဘျုးဒိၣ်မးလီၤ. တဘျီတခီၣ်ဒီးလၢတၢ်ခံးတၢ်နၤအပူၤန့ၣ် တၢ်ကဟုကယာ် တၢ်အဲၣ်တၢ်ကွံသ့ၣ်တဖၣ်န့ၣ် တဖျါဘၣ်. ဘၣ်ဆၣ်က့န့ၣ်ဒီး နအဲၣ်ပှၤတုၤဒၣ်လဲာ် နဟ့ၣ်လီၤနဖိသးဘိယ့ၣ်ၡူးခရံာ်လၢပဂီၢ်အဃိသတးဒီး ပကနာ်နတၢ်အဲၣ်, ပကနာ်နတၢ်ဆိၣ်ဂ့ၤဆိၣ်ဝါဒီး ပကအိၣ်မူလၢနတၢ်ဘၣ်နသး, ဒီးကတီၢ်ဒီးနၣ်ရံၣ်စ့ၢ်ကီး ပအိၣ်ကတဲာ်ကတီၤသးလၢ ပကမၤလိကစၢ်ယွၤအကလုၢ်ကထါ, ပအိၣ်လၢယွၤအလီၢ်ပစိာ်အဘီအမုၢ်အမဲာ်ညါ လၢတၢ်ကစၢ်ဧၢ, ကွၢ်လီၤပှၤဆိၣ်ဂ့ၤပှၤ, မၤကဆှဲကဆှီပသူၣ်ပသး, ဒီးပကနၢ်ဟူနကလုၢ်နကထါ, ပကဒိးန့ၢ် ပကဘၣ်ဆိၣ်ဂ့ၤဆိၣ်ဝါကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်စံၣ်ညီၣ်ကွီၢ်အဆၢဒိၣ် 19 အဆၢဖိ 1 ပတုၤလၢ 30 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, စီၤပၤတအိၣ်မၤဖဲသး, လ့ၤဝံသံၣ်မါဘၣ်တၢ်နာ်အံၤန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်အသိးအကျါန့ၣ် စီၤပၤ, စီၤလိၤစီၤပၤတအိၣ်ဘၣ်. Theocracy, အခီပညီန့ၣ် theos အီၤန့ၣ်န့ၣ် ruling လီၤ. Cracy အီၤန့ၣ်န့ၣ်ဒီး theos အီၤန့ၣ် God ဒီး cracy အီၤန့ၣ် ruling လီၤ. God ruling theocracy တအိၣ်ဘၣ်. အဃိသတးန့ၣ်အီၤန့ၣ်ဒီး ယွၤတပၢတၢ်, ဒီးအစီၤပၤစ့ၢ်ကီး လၢကမၤဒ်ယွၤအတၢ်ဘၣ်အသးတအိၣ်အဃိသတးန့ၣ်ဒီး ပှၤမၤဒ်အလိၤဝဲလၢအမဲာ်ညါဒၣ်ဝဲဒီး ခဲအံၤကဲထီၣ်တၢ်ကီတၢ်ခဲ တၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 1 လီၤ. အဆၢဖိ 1 န့ၣ်စံးဝဲဒၣ်, ဒီးတၢ်မၤအသး ဖဲစီၤပၤတအိၣ်ဘၣ်လၢအံၣ်စရ့လးအမုၢ်နံၤတဖၣ်န့ၣ်, လၢပှၤလ့ၤဝံဖိအိၣ်ဝဲဆိးဝဲလၢကစၢၢ်အ့ဖြ့ၣ်တကပၤတဂၤ, လၢအဟံးန့ၢ်အသံၣ်အမါတဂၤလၢဘ့းသလ့ဃ့ၣ် ယူဒၤအပူၤလီၤ. အခီပညီန့ၣ်န့ၣ်ဒီး တၢ်ထီၣ်ဖိန့ၢ်မါ အိၣ်ဒီးအသံၣ်အမါ, တၢ်လၢပှၤလ့ၤဝံဖိန့ၣ်မ့ၢ်ဒၣ်ကစၢ်ယွၤအပှၤဃုထၢဖိလီၤ. ကဘၣ်အိၣ်ဒီးမါတဂၤဝၤတဂၤန့ၣ်လီၤ. အခဲအံၤန့ၣ်အိၣ်ဒီးအသံၣ်အမါအဃိသတးန့ၣ်ဒီး ဖျါဒ်အ concubine အမါခံဂၤတဂၤ, ဒီးလဲၤစံးန့ၢ်ဝဲဒၣ်လၢတၢ်လီၢ်ဖးယံၤ အဝဲန့ၣ်အိၣ်လၢအ့ဖြ့ၣ်, ဒီးလဲၤစံးန့ၢ်ဝဲဒၣ်လၢဘ့းသလ့ဃ့ၣ် ယူဒၤအပူၤ, ဒီးတၢ်ကီတၢ်ခဲအိၣ်ထီၣ်ဒ်လဲၣ်န့ၣ်န့ၣ် လံာ်စီဆှံတဆၢဒိၣ်အံၤ ပာ်ဖျါထီၣ်ဝဲဒၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ပှၤတဒူၣ်ဒီးတဒူၣ်, ပှၤတဝ့ၢ်ဒီးတဝ့ၢ်, ပှၤတကီၢ်ဒီးတကီၢ်, အတၢ်အၢတၢ်သီ အဝဲ wickedness အံၤမ့ၢ်လၢစီၤပၤတအိၣ် ယွၤတအိၣ်, ပာ်တၢ်အၢဒ်အစုကဝဲၤ, တၢ်အဲၣ်လီၤသးဒ်အတၢ်မၤနၢၤ, တၢ်အိၣ်ထီၣ်ထီဒ်အလၤကပီၤ, ဒီးမၤကီမၤခဲ, ပှၤတဝ့ၢ်ဘၣ်တဝ့ၢ်, ပှၤတကီၢ်ဘၣ်တကီၢ်, ပှၤတဒူၣ်ဘၣ်တဒူၣ်အဃိသတးန့ၣ်ဒီး တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်အံၤန့ၣ်န့ၣ် အိၣ်ထီၣ်ဝဲဒၣ်လၢဟီၣ်ခိၣ်ချၢအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် လ့ၤဝံသံၣ်မါလၢယူဒၤ ကိးက့ၤအ့ဖြ့ၣ်အဂီၢ်မး. အခီပညီန့ၣ် ပှၤလ့ၤဝံဖိတဂၤ အိၣ်လၢအ့ဖြ့ၣ်န့ၣ် လဲၤစံးန့ၢ်အသံၣ်အမါလၢယူဒၤ, ဒီးအဝဲဒၣ်လဲၤဒီးကိးက့ၤအမါ, ကကိးက့ၤဆူအမါဆူအ့ဖြ့ၣ်အဂီၢ်န့ၣ်န့ၣ် အဝဲလဲၤလူၤက့ၤဝဲဒၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢအဆၢဖိ 9 လီၤ. အဆၢဖိ 1 ပတုၤလၢအဆၢဖိ 9 န့ၣ်စံးဝဲဒၣ်, ဒီးတၢ်မၤအသးဖဲစီၤပၤတအိၣ်ဘၣ်လၢအံၣ်စရ့လးအမုၢ်နံၤတဖၣ်န့ၣ်, ပှၤလ့ၤဝံဖိအိၣ်ဝဲဆိးဝဲလၢကစၢၢ်အ့ဖြ့ၣ်တကပၤတဂၤ လဲၤဟံးန့ၢ်အသံၣ်အမါတဂၤလၢဘ့းသလ့ဃ့ၣ် ယူဒၤအပူၤလီၤ. ဒီးအသံၣ်အမါအဲၣ်ဘၢအီၤ, ဒီးလဲၤသဒၣ်အီၤဆူအပၢ်အဟံၣ် လၢဘ့းသလ့ဃ့ၣ် ယူဒၤအပူၤ, ဒီးအိၣ်ဝဲဖဲန့ၣ် 4 လါညါလီၤ. အခီပညီန့ၣ်န့ၣ် အမါလၢအစံးန့ၢ်ဝဲစ့ၢ်ကီးန့ၣ် အမါလၢတတီဒီးအီၤ အဲၣ်ဘၢအီၤ, ဒီးအဝဲစံးဝဲဒၣ်ဆူအပၢ်အအိၣ် လၢဘ့းသလ့ဃ့ၣ် ယူဒၤအပူၤ, ဒီးအိၣ်ဝဲ 4 လါ. အဝၤန့ၣ်ဆၢထၢၣ် ဒီးလဲၤလူၤက့ၤအီၤဒ်သိးအကတိၤမုာ်အသး လၢအကဟဲက့ၤကဒါက့ၤလီၤ. ဒီးအကုၢ်အပှၤတဂၤ ဒီးအကသ့ၣ်ယီၤခံဒု အိၣ်ဒီးအီၤ, ဒီးပိာ်မုၣ်န့ၣ် ဒုးဟဲနုာ်အီၤဆူအပၢ်အဟံၣ်ပူၤ, ဒီးတုၤပိာ်မုၣ်အပၢ်ထံၣ်ဘၣ်အီၤဒီးသဂၢၢ်ဝဲ, ဒီးသးခုဝဲလီၤ. ဒီးအမံၤပှၢ်ပိာ်ခွါ အမံၤပှၢ်ပိာ်ခွါ ပိာ်မုၣ်န့ၣ်အပၢ် ဒုးအိၣ်ဒုးဆိးအီၤ, ဒီးအဝဲဒၣ်အိၣ်ဒီးအီၤ 3 လါ, ဒီးအီၣ်တၢ်အီတၢ်, ဒီးမံဝဲဖဲန့ၣ်လီၤ. ဒီးတၢ်မၤအသးလၢ 4 နံၤတနံၤန့ၣ်, တုၤပှၤဂဲၤဆၢထၢၣ်လၢမုၢ်ဆ့ၣ်ထီၣ်ဂီၤဂီၤဒီးအဝဲဒၣ်ဂဲၤဆၢထၢၣ် ဒ်သိးအကလဲၤတၢ်, ဒီးပိာ်မုၣ်န့ၣ်အပၢ်စံးဘၣ်အမး, မၤကျၢၤနသးလၢကိၣ်တလိၤ, ဒီးလၢအလီၢ်ခံန့ၣ် က့ၤက့ၤတက့ၢ်. ဒီးဆ့ၣ်နီၤဝဲဒီးအီၣ်တၢ်, ဒီးအီၣ်တၢ်ခံဂၤလၢာ်, ဒီးပိာ်မုၣ်အပၢ်စံးဘၣ်ပှၤကညီန့ၣ်, သူၣ်မံသးမံ ဒီးအိၣ်သီတနၤကျၢၤ, ဒီးမၤမုာ်နသးတက့ၢ်. ဒီးတုၤပှၤကညီန့ၣ်ဂဲၤဆၢထၢၣ်ဒ်သိးအကလဲၤတၢ်ဒီးအမံၤပှၢ်ပိာ်ခွါန့ၣ် ညၣ်ဝဲ, ဒီးမံကဒီးဝဲဖဲန့ၣ်လီၤ. ဒီး 5 နံၤတနံၤဂဲၤဆၢထၢၣ်လၢမုၢ်ဆ့ၣ်ထီၣ်ဂီၤဂီၤ ဒ်သိးအကလဲၤတၢ်ဒီးပိာ်မုၣ်န့ၣ်အပၢ်စံးဘၣ်အီၤ, မၤမုာ်လၢ်နသးတက့ၢ်. အိၣ်ဝဲတုၤမုၢ်ဃ့ၢ်လီၤ, ဒီးအီၣ်တၢ်ခံဂၤလၢာ်လီၤ. ဒီးတုၤပှၤကညီန့ၣ်ဂဲၤဆၢထၢၣ်ဒ်သိးအကလဲၤဝဲဒၣ် ဒီးအသံၣ်အမါကုၢ်ပှၢ်တဂၤဒီးအမံၤပှၢ်ပိာ်မုၣ်အပၢ် စံးဘၣ်အီၤ, ကွၢ်ကွၢ်, ခဲကနံၣ်အံၤ မုၢ်ဟါလံ, အိၣ်လၢသီတနၤကျၢၤတက့ၢ်. ကွၢ်ကွၢ်, မုၢ်ဘၣ်လံ, မံဖဲအံၤ, ဒီးမၤမုာ်နသးတက့ၢ်. ဒီးခဲဂီၤကိၣ်န့ၣ် လဲၤတၢ်ဂီၤဂီၤ ဒ်သိးနကလဲၤတုၤလၢနဒဲပူၤန့ၣ်တက့ၢ်. အဃိန့ၣ် ဟံၣ်ဖိဃီဖိ အတၢ်အိၣ်မူ အတၢ်ရ့လိာ် အတၢ်ဘၣ်ထွဲလိာ်အသးသ့ၣ်တဖၣ်စ့ၢ်ကီး အိၣ်ဒီးတၢ်ကီတၢ်ခဲန့ၣ်လီၤ. ပှၤလံၤဝံဖိတဂၤန့ၣ် န့ၢ်မါ ဒီးအသံၣ်မါ ဒီးအသံၣ်မါန့ၣ် အဲၣ်ဘၢဒီးစ့ဝဲဒၣ် ဒီးပှၤလံၤဝံဖိန့ၣ် လဲၤလူၤဝဲ ဒီးအမံၤပှၢ်န့ၣ် တူၢ်လိာ်မုာ်အီၤ ဒီးအဝဲကဟဲက့ၤဒီး အမံၤပှၢ်န့ၣ် ဃ့ကညးအီၤဒ်သိးဒီးကအိၣ် ကအီ ကန့ၢ်ဂံၢ်န့ၢ်ဘါ, ဒီးလၢခံဒီးမုၢ်ဃ့ၢ်လီၤန့ၣ် မံစၢ်ခီ, ဒီးလၢခံတနံၤဒီးအတၢ်ကညးအီၤဒ်န့ၣ်, ဒီးအဃိသတးန့ၣ်အီၤန့ၣ်ဒီး ဟံၣ်ဖိဃီဖိအတၢ်ဘၣ်ထွဲလိာ်သကိးသးန့ၣ် မၤတံာ်မုၢ်တံာ်တာ်လိာ်သကိးသးနီၤနီၤ. အခီပညီန့ၣ် မၤဖျါဒ်အအဲၣ်လိာ်အသး ခုကယာ်လိာ်အသး ဒိးတ့ဒိးဖျီလိာ်သကိးအသးဘၣ်ဆၣ်က့န့ၣ်ဒီး မ့ၢ်တၢ်လၢအမၤတံာ်တာ်လိာ်သကိးအသးအံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိတၢတမံၤလီၤ. ပတၢ်အိၣ်မူအပူၤ တဘျီတခီၣ်ဒီး ပတတီလိာ်ပသးဘၣ်, ဖျါဒ်ပမၤမုာ်မၤလၤလိာ်သကိးပသးဘၣ်ဆၣ်က့န့ၣ်ဒီး မ့ၢ်ဒၣ်ပတၢ်မၤတံာ်တာ်လိာ်သး တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲဒၣ်အံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် လၢကျဲမံဖဲကံးဘဂၤ, ကံးဘဂၤန့ၣ် အဝဲမ့ၢ်ဝဲဒၣ် ဘံယၤမံၣ်အကီၢ်ပူၤန့ၣ်လီၤ. ဝ့ၢ်ပှၤကညီဟဲနးမး, အခီပညီလဲၤတၢ်လၢကျဲ, ဒီးအဝဲန့ၣ်န့ၣ် မုၢ်ကခံးလီၤ, ဒီးအဝဲသ့ၣ်တဖၣ်န့ၣ် မံဝဲဒၣ်ဖဲကံးဘဂၤ, ဒီးဝ့ၢ်ပှၤကညီကံးဘဂၤအဝ့ၢ်ဖိယဲန့ၣ်န့ၣ် အဝဲသ့ၣ်ဟဲ, အဝဲန့ၣ်မ့ၢ်ဒၣ်ပှၤဘံယၤမံၣ်ဖိသ့ၣ်တဖၣ်လီၤ. ဟဲမၤအၢမၤနးအဝဲဒၣ်သ့ၣ်တဖၣ်အံၤန့ၣ်လီၤ. အဆၢဖိ 10 ပတုၤလၢ 25 အံၤန့ၣ်လီၤ. ဒီးကံးဘဂၤ, ဒီးဘံယၤမံၣ်အဝ့ၢ်ပှၤကညီသ့ၣ်တဖၣ်န့ၣ် မၤသးဒ်သိးဒီးစဒိၣ်ကမိရၤအသိး, ဒီးဒ်န့ၣ်အသိးအဃိသတးန့ၣ်န့ၣ်ဒီး အဝဲသ့ၣ်တဖၣ်န့ၣ် မ့ၢ်မးပှၤသ့ၣ်တဖၣ်လၢအအၢဝဲသီဝဲဒိၣ်မးအံၤန့ၣ်လီၤ. အဆၢဖိ 10 ပတုၤလၢ 25 လီၤ. ဒီးပှၤကညီန့ၣ် အိၣ်ဒီးမံသီတနၤကျၢၤန့ၣ် အသးတအိၣ်ဘၣ်, ဒီးဂဲၤဆၢထၢၣ်ဒီးဟးထီၣ်ကွံာ်ဒီးလဲၤတုၤဝဲသဝီဒီးယဘူၣ်, အဝဲယဘူၣ်အီၤန့ၣ်န့ၣ် အဝဲန့ၣ်မ့ၢ်ဝ့ၢ်ယရူၤၡလ့ၣ်, ဒီးကသ့ၣ်ယီၤဂီၤကၢ်အသးခံဒုအိၣ်ဒီးအီၤ, ဒီးအသံၣ်အမါအိၣ်စ့ၢ်ကီးဝဲဒီးအီၤလီၤ. တုၤအဝဲသ့ၣ်တုၤသဝီဒီးယဘူၣ်, ဒီးမုၢ်ဘၣ်ဒီးအကုၢ်အပှၤစံးဘၣ်ကစၢ်, ဟဲလၢ်, ဒီးပကလဲၤနုာ်လၢ ပှၤယဘူၣ်ဖိအဝ့ၢ်တဝ့ၢ်အံၤအပူၤဒီးမံဖဲန့ၣ်လီၤ. ဒီးအကစၢ်စံးဘၣ်အီၤ, ပတဃၣ်ကပၤပသးဖဲန့ၣ်ဆူ ပှၤတခီဘီမုၢ်ဖိအဝ့ၢ်လၢအတဘၣ်ဃးဒီးပှၤအံၣ်စရ့လးဖိဘၣ်, ပကခီဂာ်တူၢ်ဆူကံးဘဂၤလီၤ. ဒီးစံးဘၣ်အကုၢ်အပှၤ, ဟဲ, ပကသုးဘူးပသးဆူအလီၢ်တပူၤပူၤအံၤ, ဆူကံးဘဂၤမ့ၢ်ဂ့ၤ, ဆူရၤမါမ့ၢ်ဂ့ၤ, ဒ်သိးပကမံဖဲန့ၣ်လီၤ. ဒီးလဲၤပူၤကွံာ်ဒီးလဲၤတၢ်, ဒီးမုၢ်လီၤနုာ်န့ၢ်အီၤ လၢကံးဘဂၤအဃၢၤ လၢအဘၣ်ဃးဒီးဘံယၤမံၣ်လီၤ. ဒီးဃၣ်ဃီၤအသးဆူန့ၣ် ဒ်သိးအကလဲၤနုာ်မံလၢကံးဘဂၤအပူၤလီၤ. လဲၤနုာ်ဒီးဆ့ၣ်နီၤဝဲလၢဝ့ၢ်အကျဲပူၤ, ဒီးပှၤတူၢ်လိာ်အီၤလၢအဟံၣ်ပူၤ ဒ်သိးအကမံန့ၣ် တအိၣ်ဘၣ်နီတဂၤဘၣ်. အခီပညီန့ၣ်န့ၣ် sincerely န့ၣ်န့ၣ် ဝ့ၢ်ပှၤကညီသ့ၣ်တဖၣ်န့ၣ် ကတူၢ်လိာ်အဝဲသ့ၣ်န့ၣ် တအိၣ်နီတဂၤဘၣ်. ဒီးကွၢ်ကွၢ်, လၢမုၢ်ဟါန့ၣ် ပှၤသးပှၢ်တဂၤဟဲနုာ်လၢတၢ်မၤ လၢစံာ်ပှဲၤအပူၤလီၤ. ဒီးမ့ၢ်ပှၤကစၢၢ်အ့ဖြဲၣ်ဖိဒီးအိၣ်ဝဲဆိးဝဲလၢကံၢ်ပှၤလီၤ. မ့မ့ၢ်ပှၤကညီလၢတၢ်အလီၢ်ဖဲန့ၣ် မ့ၢ်ပှၤဘံၣ်ယၤမံၣ်ဖိလီၤ. ဒီးကျ့ထီၣ်အမဲာ်ဒီးထံၣ်ဘၣ်ပှၤလဲၤတၢ်ဖိလၢဝ့ၢ်အကျဲပူၤ, ဒီးပှၤသးပှၢ်တဂၤန့ၣ်စံးဝဲဒၣ်, နကလဲၤဆူလဲၣ်, ဒီးနဟဲလၢလဲၣ်. ဒီးစံးဘၣ်အီၤ, ပခီဂာ်တၢ်လၢဘ့းသလ့ဃ့ၣ် ယူဒၤအကစၢၢ်အ့ဖြဲၣ်တကပၤလီၤ. ယဟဲဖဲန့ၣ်, ဒီးယလဲၤတ့ၢ်ဆူဘ့းသလ့ဃ့ၣ်ယူဒၤ, ဒီးယလဲၤခဲကနံၣ်အံၤဆူယွၤအဟံၣ်ပူၤ, ဒီးပှၤတူၢ်လိာ်ယၤလၢဟံၣ်ပူၤတအိၣ်ဘၣ်. ဘၣ်ဆၣ်ဒီးလီၢ်ဧိၤဒံဧိၤ, ဒီးတၢ်အီၣ်အိၣ်လၢပကသ့ၣ်ယီၤအဂီၢ်အိၣ်ဝဲ, ဒီးကိၣ်ဒီးစပံးထံအိၣ်ဝဲစ့ၢ်ကီးလၢယဂီၢ်, လၢနကုၢ်ပိာ်မုၣ်အဂီၢ်, ဒီးလၢဖိသၣ်ခွါအဂီၢ်, လၢအအိၣ်ဒီးနခ့နပှၤလီၤ. တၢ်န့ၣ်ဘၣ်တၢ်တမံၤမံၤအလီၢ်တအိၣ်ဘၣ်. ဒီးပှၤသးပှၢ်စံးဝဲဒၣ်, မ်တၢ်အမုာ်အိၣ်ဒီးနၤတက့ၢ်. နာ်သက့ဒီး တၢ်လၢနန့ၢ်ဘၣ်အလီၢ်အိၣ်ဝဲခဲလၢာ်န့ၣ် မ်အအိၣ်လၢယလိၤတက့ၢ်. မ်နသုတမံလၢကျဲပူၤလ့ၤတက့ၢ်တဂ့ၤ. အခီပညီန့ၣ်န့ၣ် ပှၤသးပှၢ်တဂၤန့ၣ် ဟဲက့ၤလၢတၢ်ဖံးတၢ်မၤအလီၢ်ဒီးထံၣ်ဘၣ်ဝဲဒၣ်, အခီပညီန့ၣ် ပှၤတမှံၤတဂၤဒီးသံကွၢ်ဝဲဒၣ်, ဒီးအဝဲဒၣ်ကိးမံဝဲဒၣ်လၢအဟံၣ်ပူၤလီၤ. မ်နသုတမံလၢကျဲပူၤတဂ့ၤ. အဃိသတးန့ၣ်ဒီး တၢ်လၢအလိၣ်ဒီးနၤန့ၣ် ခီပညီနအိၣ်ဒီးတၢ်အီၣ်တၢ်အီ စပံးထံဧၢတၢ်ဧၢ, ဒီးလီၢ်ဧိၤဒံဧိၤလၢနကသ့ၣ်ယီၤအဂီၢ်ဘၣ်ဆၣ်က့န့ၣ်ဒီး ယကဟ့ၣ်နၤလီၤ. ဖဲအဝဲသ့ၣ်တဖၣ်န့ၣ် ကျဲပူၤတဂ့ၤ. အဆၢဖိ 13 န့ၣ်, ဒီးဟဲနုာ်အီၤလၢအဟံၣ်ပူၤ, ဒီးဟ့ၣ်လီၤအကသ့ၣ်ယီၤအဆၣ်, ဒီးအဝဲသ့ၣ်သ့ကွံာ်အခီၣ်, ဒီးအီၣ်တၢ်, ဒီးအီတၢ်လီၤ. အဆၢဖိ 17 န့ၣ်, ဖဲအဝဲသ့ၣ်တဖၣ်န့ၣ် မၤမုာ်အသးဖၢမုၢ်ဒံးဒီးကွၢ်ကွၢ်, ဝ့ၢ်ပှၤကညီ, ပှၤကညီလၢပှၤဂၤယဂၤလၢ်, အဝဲပှၤဂၤယဂၤလၢ်စံးယၤန့ၣ် မ့ၢ်ဒၣ်ပှၤအၢပှၤသီဖိသ့ၣ်တဖၣ်လီၤ. အကျါန့ၣ် အိၣ်ဝးတရံးဟံၣ်, ဒီးဒိတကျိာ်တြဲၤဆူၣ်ဆူၣ်ကလဲာ်, ဒီးကတိၤတၢ်ဒီးဟံၣ်ကစၢ်ပှၤသးပှၢ်တဂၤန့ၣ် ဒီးစံးဝဲဒၣ်, ဟဲစိာ်ထီၣ်ပှၤကညီလၢအလဲၤနုာ်လၢနဟံၣ်ပူၤ ဒ်သိးပကသ့ၣ်ညါအီၤတက့ၢ်. အဝဲအံၤန့ၣ် အဲၣ်ဒိးအိၣ်ဒီးတၢ်မုာ်ဖံးမုာ်ညၣ်အသးန့ၣ်လီၤ. အဝဲန့ၣ် ဒ်သိးပှၤစဒိၣ်ကမိရၤဖိတဂၤန့ၣ် ဒ်သိးပကသ့ၣ်ညါအီၤတက့ၢ်အံၤန့ၣ်လီၤ. ဒီးပှၤကညီဟံၣ်ကစၢ်တဂၤန့ၣ် ဟးထီၣ်ဆူအအိၣ်ဒီးစံးဘၣ်အီၤ, တမ့ၢ်ဘၣ် ဒီပုၢ်ဝဲၢ်သ့ၣ်ဧၢ, မၤလၢတၢ်အၢတမံၤတဂ့ၤ. မ့ၢ်ပှၤတဂၤအံၤဟဲနုာ်လၢယဟံၣ်ပူၤဒီး တၢ်မၤဟးဂီၤတမံၤ, မၤတၢ်ဟးဂီၤတမံၤတဂ့ၤ. ကွၢ်ကွၢ်, ယဖိမုၣ် ပှၤမုၣ်လိၤဘိ ပှၤတဂၤန့ၣ် အသံၣ်အမါန့ၣ်အိၣ်လီၤ. ဒီးယကဟဲစိာ်အီၤ, ဒီးဆီၣ်လီၤအီၤ, ဒီးမၤအီၤလၢတၢ်ဂ့ၤလၢသုမဲာ်ညါလီၤ. မ့မ့ၢ်ပှၤတဂၤအံၤန့ၣ် မၤအီၤတၢ်ဟးဂီၤနီတမံၤတဂ့ၤ. ဘၣ်ဆၣ်ဒီးပှၤကညီတဖၣ်န့ၣ် ဒိကနၣ်အကလုၢ်န့ၣ် အသးတအိၣ်ဘၣ်. ပှၤကညီတဂၤန့ၣ် ဟံးန့ၢ်အသံၣ်အမါ, ဒီးဟဲစိာ်အီၤဆူအအိၣ်, ဒီးအဝဲသ့ၣ်သ့ၣ်ညါအီၤ, ဒီးမၤတရီတပါသဲသီတနၤကျၢၤလီၤ. ဒီးမုၢ်ဆ့ၣ်ထီၣ်ဒီးပျၢ်အီၤလီၤ. အဝဲအံၤန့ၣ်မ့ၢ်ဝဲဒၣ် ဘံၣ်ယၤမံၣ်အတၢ်အၢတၢ်သီ လၢပှၤတမှံၤ ပှၤတခီဘီမုၢ်ဖိ ပှၤတမှံၤအိၣ်ဝဲဆိးဝဲ ပှၤလၢအသိးအကျါန့ၣ် အဝဲသ့ၣ်တဖၣ်တမၤဂ့ၤဝဲဘၣ်. အဝဲသ့ၣ်တဖၣ်န့ၣ်အိၣ်ဒီးသူၣ်အၢသးသီသ့ၣ်တဖၣ်ဒီး အခဲအံၤစ့ၢ်ကီးန့ၣ်န့ၣ် ဒ်အသူၣ်အၢသးသီသ့ၣ်တဖၣ်အသိးန့ၣ်ဒီး အဝဲသ့ၣ်ဟံးန့ၢ်တၢ်ခွဲးတၢ်ယာ် လၢပှၤလၢအဟဲနုာ်လီၤလၢဝ့ၢ်ညါပူၤဒီး မၤအၢမၤသီအီၤသ့တနၤကျၢၤလီၤ. ဘၣ်ဆၣ်ဒီးပှၤကညီတဖၣ်န့ၣ် ဒိကနၣ်အကလုၢ်န့ၣ် အသးတအိၣ်ဘၣ်. အခီပညီန့ၣ် ပှၤတဲဘၣ်အဝဲဒၣ်သ့ၣ်တဖၣ် သးပှၢ်တၢ်, ဒီးပှၤကညီတဂၤန့ၣ် ဟံးန့ၢ်အသံၣ်အမါဒီးဟဲစိာ်အီၤလီၤ. ဒီးမၤအၢမၤနးအီၤ သ့တနၤကျၢၤလီၤ. မၤတရီတပါအီၤသ့တနၤကျၢၤဒီး မုၢ်ဆ့ၣ်ထီၣ်ဒီးပျၢ်အီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. အဃိသတးပတၢ်အိၣ်မူအကျဲ ပဆိကမိၣ်ပသးလၢအမ့ၢ်ဒၣ်တၢ်သူၣ်ဖှံသးညီ သူၣ်မံသးမုာ် သူၣ်ခုသးခု လၢတၢ်ဖံးတၢ်ညၣ် ဒီးတၢ်လူၤဘၣ်ပသးအပူၤဝဲန့ၣ်န့ၣ် အဝဲအံၤန့ၣ်န့ၣ်မ့ၢ်ဒၣ် တၢ်အၢတၢ်သီအကျဲ လၢပမၤနးမၤဖှီၣ်ပှၤလၢပခိၣ်ပဃၢၤသ့ၣ်တဖၣ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် လ့ၤဝံတုၤဟံၣ်မၤဖျါထီၣ် ရ့လးကူၣ်မၤဆၢက့ၤအဂီၢ်, ဒီးအဝဲမုၢ်ဆ့ၣ်ထီၣ်ဒီး အဝဲကထွးလီၤဒီးကစ့တၢ်, ဒီးလၢပဲတြီန့ၣ် အဝဲထံၣ်ဝဲဒၣ်လၢအမါန့ၣ် ဖီၣ်တံၢ်ဃာ်ပဲတြီအတြဲၤ ဒီးအဝဲဒၣ် သးသမူဟးထီၣ်, ဒီးအဝဲဒၣ်အသူၣ်တမုာ်အသးတမုာ်ဧၢ, လၢတၢ်န့ၣ်အဃိသတးဒီး အဝဲက့ၤတုၤဆူဟံၣ်ဒီး မၤဖျါထီၣ်ဝဲဒၣ်တၢ်အၢတၢ်သီသ့ၣ်တဖၣ်အံၤ, ဒ်သိးဒီးအံၣ်စရ့လး ကကူၣ်ဆၢ ဒီးမၤဟါမၢ်ကွံာ်တၢ်အၢတၢ်သီသ့ၣ်တဖၣ်အံၤလၢ အခီပညီန့ၣ် ပှၤအံၣ်စရ့လးဖိအဒူၣ်ဖိထၢဖိသ့ၣ်တဖၣ်အကျါအံၤန့ၣ်လီၤ. အဆၢဖိ 26 ပလၢ 30 လီၤ. ဒီးမိၤၡ့ဝါထီၣ်ဒီးပိာ်မုၣ်န့ၣ် ဟဲဝဲဒီးလီၢ်ခံဝဲလၢ ပှၤကညီအဟံၣ်တြဲၤထံး ဖဲကစၢ်အိၣ်ဝဲလၢအပူၤ တုၤတၢ်ကပီၤထီၣ်လီၤ. ဒီးလၢမုၢ်ဂီၤန့ၣ် အကစၢ်ဂဲၤဆၢထၢၣ်ဒီးအိးထီၣ်ဟံၣ်အတြဲၤဒီးဟးထီၣ်ဒ်သိးအကလဲၤတၢ်, ဒီးကွၢ်ကွၢ်, အသံၣ်မါပိာ်မုၣ်န့ၣ် အိၣ်လီၤဃံၤဝဲလၢတြဲၤထံး, ဒီးအစုအိၣ်ဝဲလၢ ကျဲဆၢအကျိၤထံးအဖီခိၣ်လီၤ. အခီပညီန့ၣ်န့ၣ် အဝဲဟဲက့ၤစွါဝဲဒၣ်ဆူအဟံၣ်ညါပူၤန့ၣ်လီၤ. မၤအၢမၤသီမၤတရီတပါအီၤ ဒ်ဒၣ်လဲာ်အသးသမူကဟးထီၣ်ဒီးအဝဲဟဲက့ၤစွါဝဲဒၣ်လီၤ. ဒီးအဆၢဖိ 28 န့ၣ်စံးဝဲဒၣ်, ဒီးစံးဘၣ်အီၤ, ဂဲၤဆၢထၢၣ်လဲၤသကိးတၢ်တက့ၢ်. အခီပညီန့ၣ် အဝဲအဝၤအကစၢ်ဒ်ဒီးတဲလၢပကလဲၤတၢ်လီၤ. ဒီးတစံးဆၢဘၣ်တၢ်ဘၣ်, ဒီးပှၤကညီဟံးထီၣ်ပာ်အီၤလၢကသ့ၣ်ယီၤအဖီခိၣ်, ဒီးပှၤကညီန့ၣ်ဂဲၤဆၢထၢၣ်ဒီးလဲၤဝဲဆူအလီၢ်န့ၣ်လီၤ. အခီပညီန့ၣ် အဝဲသ့ၣ်က့ၤဝဲဒၣ်ဆူ အတၢ်အိၣ်တၢ်ဆိးအလီၢ်အံၤန့ၣ်လီၤ. အ့ဖြဲၣ်လီၤ. ဒီးတုၤဟဲတုၤလၢဟံၣ်ပူၤဒီး ဟံးန့ၢ်ဒီတဘ့ၣ်, ဒီးဟံးန့ၢ်အသံၣ်မါ, ဒီးဒိးနီၤဖးအီၤအိၣ်ဒီးအဃံလၢ 12 ကူာ်, ဒီးဟ့ၣ်ယူၤအီၤလၢအံၣ်စရ့လးအကီၢ် ဃၢၤခဲလၢာ်အပူၤလီၤ. ဒီးကယဲၢ်ပှၤလၢအထံၣ်ဘၣ်ဝဲတဖၣ်န့ၣ် တၢ်မၤအသးလၢအစံးဝဲ, ပှၤတထံၣ်ဘၣ်တၢ်ဒ်အံၤအသိးလၢမုၢ်တနံၤ, အဒ်သိးလၢမုၢ်တနံၤလၢပှၤအံၣ်စရ့လးဖိဟဲထီၣ်လၢကီၢ်အဲၤကူပတူးအပူၤတုၤမုၢ်မဆါတနံၤအသိးဘၣ်. ဆိကမိၣ်တၢ်, သုကစၢ်ဒၣ်သုဝဲ ကူၣ်လိာ်သုသး, ဒီးကတိၤတၢ်တက့ၢ်. အခီပညီန့ၣ် အဝဲမၤဖျါထီၣ်ဝဲဒၣ် အခီပှၤအံၣ်စရ့လးဖိအဒူၣ်လၢအမ့ၢ်ဝဲဒၣ် ပှၤဘံၣ်ယၤမံၣ်တဒူၣ်န့ၣ်န့ၣ် အဝဲအံၤန့ၣ်န့ၣ်မ့ၢ်မးပှၤလၢအအၢအသီအဃိသတးန့ၣ်ဒီး အံၣ်စရ့လးသ့ၣ်ဧၢ, ကွၢ်ဆိကမိၣ်တၢ်ဂ့ၢ်ဝဲအံၤ, အဝဲအံၤန့ၣ်န့ၣ် ပာ်ဖျါထီၣ်ဝဲဒ်အမ့ၢ် အခီပညီန့ၣ်န့ၣ် တၢ်ပနီၣ်တခါန့ၣ်လီၤ. အဝဲဒၣ် ဆံနံၤဒီဒီးအဝဲဒၣ်ကူၣ်တီၣ်တဲာ်အမါ အိၣ်ဒီးအဃံကွဲ 12 ကူာ်, ဒီးအဝဲရၤလီၤဝဲဒၣ်ဆူ ပှၤအံၣ်စရ့လးဖိ 12 ဒူၣ်အကျါအံၤန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူပူၤ မ့ၢ်အိၣ်ဒၣ်တၢ်ကီတၢ်ခဲအဃိသတးန့ၣ်ဒီး မုၢ်တနံၤန့ၣ် တၢ်အၢတၢ်သီသ့ၣ်တဖၣ်အံၤ ကအိၣ်ဖျါထီၣ်ဝဲဒၣ်, ကအိၣ်ဖျါထီၣ်ဝဲဒၣ်လၢထံလီၢ်ကီၢ်ပူၤန့ၣ်လီၤ. မုၢ်မဆါတနံၤ ထံကီၢ်အတၢ်အၢတၢ်သီသ့ၣ်တဖၣ် အိၣ်ဖျါထီၣ်ဝဲဒၣ် ပှၤဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ပှၤဘၣ်ဃ့ၢ်မှံဟးဖျိး ဒီးတၢ်သူၣ်တမုာ်သးတမုာ် တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ် အဝဲအံၤန့ၣ်မ့ၢ်ဒၣ် ထံကီၢ်အတၢ်အၢတၢ်သီ လၢယွၤတအိၣ်ဘၣ်အဃိ, ဒီးစီၤပၤတပၢတၢ်လၢအသိးအကျါဘၣ်အဃိန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, လံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ်လၢပှၤဟီၣ်ခိၣ်ဖိအတၢ်အၢတၢ်သီ, ပှၤအံၣ်စရ့လးဖိလၢအမ့ၢ်ပှၤဃုထၢဖိတကလုာ်ဒၣ်လဲာ်န့ၣ်န့ၣ် လၢအဒူၣ်တဒူၣ် ဒီးဒူၣ်အဂၤသ့ၣ်တဖၣ်အဘၢၣ်စၢၤမၤအၢလိာ်သးတဂၤဒီးတဂၤ, ဒီးတၢ်အံၤန့ၣ် ဆိကမိၣ်ဝဲလၢအတမ့ၢ်တၢ်နီတမံၤဘၣ်. ဘၣ်ဆၣ်က့န့ၣ်ဒီး မ့ၢ်မးတၢ်သးဘၣ်အၢလၢကစၢ်ယွၤအမဲာ်ညါ, ဒီးအဝဲသ့ၣ်တဖၣ်န့ၣ် ထီဒါက့ၤဝဲဒၣ်တၢ်အၢတၢ်သီအံၤစ့ၢ်ကီးလီၤ. လၢတၢ်န့ၣ်အဃိသတး ပတၢ်အိၣ်မူအပူၤ မ်သုတလီၣ်ဖျါထီၣ်တၢ်အၢတၢ်သီသ့ၣ်တဖၣ်တဂ့ၤဒီး ပကအိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ, ပကအိၣ်ဒီးပကစၢ်ပယွၤပစီၤပၤလၢအပၢတၢ်လၢပတၢ်အိၣ်မူပူၤ ကိးဆၢကိးကတီၢ်ဒဲး, ဒီးပဃ့ထီၣ်သးကညီၤလၢကစၢ် လၢကီၢ်ပယီၤတဘ့ၣ် နကပၢက့ၤအီၤ, ဒီးနစိနကမီၤကလုၢ်ဘၢက့ၤ, ဒီးနတၢ်တီတၢ်လိၤ နတၢ်စံၣ်ညီၣ်သ့ၣ်တဖၣ် ကအိၣ်ဖျါထီၣ်က့ၤဒီး ပှၤကိးကလုာ်ဒဲး ကထူၣ်ဖျဲးထီၣ်လၢတၢ်အၢတၢ်သီ တၢ်ခံးတၢ်နၤ တၢ်တရီတပါ ဒီးတၢ်မၤအၢမၤနးသ့ၣ်တဖၣ်အပူၤကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Waymaker, miracle worker, promise keeper, light in the darkness, my God.